ကဲ ကဲ ကဲနီၤ ဒီပုၢ်ဒီဝဲၢ်နီၤ, တၢ်တဟဲဒီးကညီ short story ဟဲဒီးလံ ဒိလီၤသးဒီးလံနီၤ. အဃိန့ၣ် ယကဟဲတဲန့ၢ်သုလၢဘူဖိနီတဖျၢၣ်လီၤနီၤ. ယဘူတဖျၢၣ်ဒုးတထီယဲဘၣ်နီၤ, ကိးဒၣ်မ့ၢ်န့ၣ် 15 နံၣ်န့ၣ်လီၤ. ဒီးတၢ်တဲအခိၣ်တီန့ၣ် မ့ၢ်ဝဲဒၣ် ပှၤလၢအဃုတၢ်သံဒိၣ်တဂၤနီၤ, ပှၤလၢအဃုဝဲဒၣ်တၢ်သံဒိၣ်တဂၤနီၤ. အဃိန့ၣ်နီၤ ကမၤသးယဲလၢနီၤ ဒီပုၢ်ဒီဝဲၢ် မုၢ်ဂၤတမုၢ်ဂၤ ပကလဲၤဟ့ၣ်ဂံၢ်ဘါသကိးပှၤတဂၤလၢအဃုတၢ်သံဒိၣ်န့ၣ်နီၤ. အဃိန့ၣ်နီၤ ပကလဲၤကနၣ်သကိးလၢဘူအပူၤန့ၣ်လီၤနီၤ. ဒီးအဲၣ်ဒိးတဲတစဲးဖိနီၤ မ်ဒီပုၢ်ဒီဝဲၢ်ဧၢနီၤ, ပှၤလၢအကနၣ်ယတၢ်တဲသ့ၣ်တဖၣ်အသီမ့ၢ်န့ၣ်နီၤ, မ်ယဃ့ကဝံသးစူၤလၢ နသု မ်သုတလဲၤကပာ်ကွံာ် ယၤတဂ့ၤနီၤ, သုတလဲၤကပာ်ကွံာ် subscribe သ့ၣ် like သ့ၣ် ဒီး comment လၢ သ့ၣ်တဖၣ်န့ၣ်တဂ့ၤနီၤ. အဃိန့ၣ် ယကတဲသုလၢတၢ်ဘျုးဖးဒိၣ်ဖးဒိၣ်န့ၣ်လီၤနီၤ. အဃိန့ၣ်နီၤ ပှၤသီမ့ၢ်အိၣ်ဒီးဟ့ၣ်ဂံၢ်ဘါလၢ subscribe သ့ၣ်တဖျၢၣ်နီၤ, ဒီးဟ့ၣ်ဂံၢ်ဘါလၢ like, share ဒီး comment လီၤနီၤ. အဃိန့ၣ် တၢ်ဘျုးလီၤ. ဒီးပကလဲၤလၢတၢ်ပိၢ်တၢ်တဲန့ၣ်လီၤ တၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢထံကီၢ်တဘ့ၣ်အပူၤန့ၣ်နီၤ အိၣ်ဝဲဒၣ်ဒီးပှၤတဂၤလီၤနီၤ. ပှၤတဂၤအံၤန့ၣ် မ့ၢ်လၢ အဝဲန့ၣ် အဖှီၣ်ဒိၣ်မးအဃိန့ၣ် အဝဲ အသးလၢာ်ကွံာ်ဝဲဒၣ်လၢအခိၣ်ချၢ ဒီးအဲၣ်ဒိးသံဝဲဒၣ်န့ၣ်လီၤနီၤ. ဒီးအဲၣ်ဒိးသံအဃိန့ၣ် ဟးဃုဝဲဒၣ်တၢ်သံဒိၣ်လီၤ. ဖဲအဝဲဟးလၢကျဲအခါန့ၣ် မ့ၢ်ထံၣ်ဝဲပှၤတဂၤလၢ်လၢ်ဂ့ၤန့ၣ် အဝဲသ့ၣ်ဝၢ်ဝဲဒၣ်, မ့ၢ်သုသ့ၣ်ညါတၢ်သံဒိၣ်အိၣ်ဖဲလဲၣ်. မ့ၢ်သုသ့ၣ်ညါတဂၤဂၤဧါ. နသုတဲဘၣ်ယၤတဘျီတထံၣ်မး. ဒီးပှၤတဂၤလၢ်လၢ်လၢအဝဲသ့ၣ်ဝၢ်ဝဲသ့ၣ်တဖၣ်န့ၣ်, ဒီးပှၤသ့ၣ်တဖၣ်န့ၣ် ဆိကမိၣ်အီၤလၢတၢ်ပျုၢ်အဃိန့ၣ် တစံးဆၢအီၤတၢ်နီတမံၤဘၣ်, ဒီးဟးကပာ်ကွံာ်အဝဲသ့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲဆိကမိၣ်အီၤလၢ အဝဲန့ၣ် အဝဲဖှီၣ်ဒိၣ်မးအဃိန့ၣ် ပှၤတအဲၣ်ဒိးကနၣ်ဃုာ်အီၤဘၣ်. အဃိန့ၣ် အဝဲအသးဟးဂီၤဝဲဒိၣ်မး, ဒီးတအဲၣ်ဒိးမၤဃုာ်ပှၤကူပှၤကညီ, ဒီးဟးထီၣ်ကွံာ်ဝဲဒၣ်လၢသဝီပူၤန့ၣ်လီၤ. ဒီးအဝဲဟးထီၣ်ဝဲတၢ်လီၢ်တတီၤဘၣ်တတီၤ တတီၤဘၣ်တတီၤ, ဒီးလၢခံကတၢၢ်န့ၣ် မ့ၢ်တဲန့ၣ် အဝဲလဲၤဝဲဒၣ်လၢပီၣ်လဲၣ်ကၢၢ်နံၤ, အဝဲဆိကမိၣ်လၢကလဲၤစံၣ်သံကျၢၤသးလၢပီၣ်လဲၣ်အပူၤသ့နီၤ. ဖဲန့ၣ်နီၤ တၢ်တဲဝဲဒၣ်ဖဲတကီၢ်ခါန့ၣ်နီၤ တၢ်သံဒိၣ်န့ၣ် အဝဲဒၣ်နၢ်ဟူဝဲဒၣ်နီၤ, ဒီးတၢ်တဲဝဲဒၣ်တၢ်သံဒိၣ်န့ၣ်ကြၢးအိၣ်အဃိန့ၣ်နီၤ အဝဲဟးဃုဝဲတၢ်သံဒိၣ်ဖဲန့ၣ်, ဖဲအဝဲဆိကမိၣ်လၢတၢ်သံဒိၣ်န့ၣ်နီၤ အအိၣ်ဖဲပီၣ်လဲၣ်အကူပူၤန့ၣ်နီၤ အဝဲဟးဃုဝဲဖဲပီၣ်လဲၣ်အပူၤန့ၣ်နီၤ ဆိကမိၣ်လၢတၢ်သံဒိၣ်န့ၣ် ကအိၣ်ဖဲအံၤလီၤနီၤ. ဒီးတနံၤန့ၣ် အဝဲထံၣ်ဝဲဒၣ် ပှၤသးပှၢ်ပျိၢ်တကူးတဂၤ ဖီၣ်ဒီးနီၣ်ထိးဘိတဘိ တဲဒၣ်, ဒီးဟဲဝဲဆူအအိၣ်န့ၣ်, ဒီးဖဲအဟဲတုၤလၢအကပၤန့ၣ် သံကွၢ်ဝဲ ပှၤဖုပှၢ်န့ၣ်နီၤ, ဒီးပိာ်ခွါသးစၢ်ဧၢ, နကလဲၤဖဲလဲၣ်. ဒီးပိာ်ခွါတဂၤန့ၣ် တဲဆၢအီၤလၢ ဖုဧၢ, မ့ၢ်လၢ ဟီၣ်ခိၣ်တဘ့ၣ်အချၢန့ၣ် ပှဲၤထဲတၢ်ဖှီၣ်တၢ်ယာ်, အဃိန့ၣ် ယဟးဃုယဲဒၣ်တၢ်သံဒိၣ်လၢယကသံအဂီၢ်လီၤ. ဖဲန့ၣ် တၢ်တဲဝဲဒၣ်လၢ တၢ်တဲဝဲဒၣ် ဖုသးပှၢ်န့ၣ် နၢ်ဟူ တၢ်ပိာ်ခွါတဂၤန့ၣ် အတၢ်တဲဒၣ်တၢ်စံးတၢ်ကတိၤတခါအံၤ နံၤထီၣ်ဝဲဒၣ် ဒီးတဲဝဲန့ၣ်, ပိာ်ခွါဖိဧၢ, နၤအံၤဒုးနပျုၢ်ဒိၣ်မး, ဖဲပှၤသးစၢ်ဖိန့ၣ် နၢ်ဟူတၢ်ယၤအဃိန့ၣ် အသးဘၣ်ဖှီၣ်ဒိၣ်မး, ဒီးဃၣ်ကဒါက့ၤအသး, ဃၣ်တရံးက့ၤအသးလီၤ. ဖဲန့ၣ်န့ၣ် ပှၤသးပှၢ်န့ၣ် ထုးတံၢ်ဝဲ ထုးတံၢ်ဃာ်အစု ဒီးတဲဝဲဒၣ်, ဖိဒိၣ်ခွါဧၢ, အိၣ်ခိးတထံၣ် နၤတဂၤအံၤ နကလဲၤလီၤဖဲ နကလဲၤလီၤဧါ, နတအိၣ်ခိးယၤလၢၤဧါ. ဖဲန့ၣ်နီၤ, ယၤန့ၣ် ယမ့ၢ်တၢ်သံဒိၣ်လၢနအဲၣ်ဒိးထံၣ်အီၤတဂၤလီၤ. ဒီးပှၤသးစၢ်န့ၣ်သံကွၢ် ဒီးကွၢ်ထီၣ်ဝဲပှၤသးပှၢ်တဂၤဒီးတဲဝဲဒၣ်န့ၣ်, တၢ်သံဒိၣ်ကစၢ်ဧၢ, ဘၣ်မနုၤလၢနနံၤဘၣ်ယၤလဲၣ်. မၤသံယၤတဘျီမး, ယအဲၣ်ဒိးသံဖးယံာ်လံ. ဒီးတၢ်သံဒိၣ်န့ၣ် ကူၣ်ဝဲဝဲပှၤသးစၢ်တဂၤအံၤ, ဒီးနံၤထီၣ်ကဒီးဝဲန့ၣ်, ဒီးအဝဲနံၤဝဲဝံၤန့ၣ်နီၤ, တဲဝဲဒၣ်, ဖိသၣ်ပိာ်ခွါ ပှၤသးစၢ်ဧၢ, ခဲခဲအံၤန့ၣ်နီၤ နမ့ၢ်အဲၣ်ဒိးသံသနာ်က့န့ၣ်, မ့ၢ်လၢတၢ်ဆၢကတီၢ်မုၢ်နံၤမုၢ်သီ တတုၤအိၣ်ဒံးနၤအဃိန့ၣ် နသံတသ့ဒံးဘၣ်. ဖဲတၢ်သံအနံၤဟဲတုၤအိၣ်နၤအခါန့ၣ် နမ့ၢ်ဃ့ၢ်ခူသူၣ်နာ်က့န့ၣ် နဃ့ၢ်ခူသူၣ်ဒၣ်လဲာ် နဃ့ၢ်တပူၤနီတဘျီဘျီဘၣ်. ဒီးပှၤသးစၢ်တဂၤန့ၣ် သံကွၢ်ဝဲဒၣ်န့ၣ် ဒီးတဲဝဲဒၣ်န့ၣ် ပှၤသးပှၢ်န့ၣ် ပှၤသးစၢ်တဂၤန့ၣ် သံကွၢ်ဝဲဒၣ်န့ၣ်, မ့မ့ၢ်ဒ်န့ၣ်ဒီး ယကသံအခါဖဲလဲၣ်, တၢ်သံဒိၣ်တခါတခီမး, တၢ်သံဒိၣ်အံၤကဟဲတုၤယၤအခါဖဲလဲၣ်. ဒီးဖဲန့ၣ် တၢ်သံဒိၣ်န့ၣ်တဲဝဲဒၣ်, နမ့ၢ်ဟးထီၣ်လၢတၢ်လီၢ်ဝဲအံၤ, ဒီး 7 သီပှဲၤထီၣ်န့ၣ် အနံၣ် 10 အလီၢ်ခံန့ၣ် နကကဲထီၣ်ပှၤကဲဒိၣ်တဂၤလီၤ. ဖဲနကဲထီၣ်, နမ့ၢ်ကဲထီၣ်ပှၤကဲဒိၣ်ဝံၤ တလၢကွံာ်အနံၣ် 10 အလီၢ်ခံန့ၣ် နကသံသပှၢ်ကတတၢၢ်လီၤ. ဝံၤအလီၢ်ခံန့ၣ် ဟ့ၣ်လီၤ, ဒီးတဲဒၣ်ဝံၤအလီၢ်ခံန့ၣ်နီၤ, ဖုသးပှၢ်တဘိန့ၣ် ဟ့ၣ်လီၤဝဲချံၣ်တဘိ, ဒီးအပျၢ်တဘိ, အပျၢ်အဘိ 10, ဒီးတဲဝဲဒၣ်, နသူချံၣ်ဒီးပျၢ်အံၤ, နသူအီၤဖဲနလိၣ်ဘၣ်အီၤအသိးသ့, ဝံၤဒီးဟါမၢ်ကွံာ်ဝဲဒၣ်န့ၣ်လီၤ. ဖဲန့ၣ်နီၤ ဖုသးပှၢ်တဂၤန့ၣ် ဟါမၢ်ကွံာ်ဝဲဖဲပှၤတဂၤန့ၣ် အမဲာ်သၣ်ပူၤန့ၣ်, ဒီးပှၤသးစၢ်တဂၤအံၤန့ၣ် ဖီၣ်ထီၣ်ဝဲဒၣ်ချံၣ်အဘိ ဒီးအပျၢ်သ့ၣ်တဖၣ်န့ၣ် ဝံၤန့ၣ်ဟးထီၣ်ဝဲဒၣ်န့ၣ်လီၤ. အဝဲဟးထီၣ်တၢ်အလီၢ်တတီၤန့ၣ် ဟးဝဲတတီၤဘၣ်တတီၤ, ဒီး တဲဝဲဒၣ် 2 သီ 3 သီပှဲၤထီၣ်ဒီး ဝံၤအလီၢ်ခံန့ၣ် မ့ၢ်လၢအတအီၣ်ဘၣ်ဝဲမ့ၤနီတဘျီဘျီအဃိန့ၣ် တၢ်သးဝံၤအသးဒိၣ်မးနီၤ. အဝဲဟးကွၢ်တၢ်လၢအခိၣ်အဃၢၤဝးဝး ထံၣ်ဝဲထိၣ်တဘ့ၣ်အဃိန့ၣ် ခးလီၤဝဲဒၣ်ချံၣ်န့ၣ်နီၤ. ဒီးဖဲန့ၣ်ထိၣ်တဘ့ၣ်န့ၣ် လီၤတဲာ်အခါန့ၣ် တမ့ၢ်ထိၣ်ယိယိဖိဘၣ်နီၤ, မ့ၢ်ဝဲဒၣ်လၢထိၣ်ထူတဘ့ၣ်န့ၣ်လီၤ. ဖဲန့ၣ်နီၤ ပှၤသးစၢ်တဂၤန့ၣ် ဖီၣ်ထီၣ်ဝဲဒၣ်, ပှၤသးစၢ်တဂၤန့ၣ် ဖီၣ်ထီၣ်ဝဲဒၣ် ထိၣ်ထူတဘ့ၣ်အံၤ လၢတၢ်သူၣ်ခုသးခုအပူၤဒီး ဟးထီၣ်ဝဲလၢတၢ်လီၢ်တၢ်ကျဲတတီၤအံၤန့ၣ်လီၤ. တယံာ်ဘၣ်န့ၣ်ဒီး လဲၤတုၤဝဲဒၣ်လၢဝ့ၢ်ဖိတဝ့ၢ်အပူၤန့ၣ်လီၤ. ဖဲန့ၣ် အဝဲထံၣ်ဝဲတၢ်လီၢ်လၢအဂ့ၤတတီၤအဃိန့ၣ်ဒီး ခီလဲန့ၢ်ဝဲတၢ်လီၢ်ဝဲန့ၣ်လၢထိၣ်ထူတဘ့ၣ်န့ၣ်လီၤ. ဝံၤဒီး အဝဲန့ၣ် အဲၣ်ဒိးဝဲဟံၣ်ဖးဒိၣ်တဖျၢၣ်အဃိန့ၣ် အဝဲခးထီၣ်ဝဲချံၣ်တဘ့ၣ်လၢမူခိၣ်န့ၣ်နီၤ, ဒီးဟ့ၣ်လီၤဝဲတၢ်ကလုၢ်လၢ တၢ်လီၢ်တတီၤအံၤန့ၣ် တၢ်ကဘှီန့ၢ်အီၤဝ့ၢ်တဖျၢၣ်လၢအပှဲၤဒီးထူဧိၤလွဲဧိၤသ့ၣ်တဖၣ်န့ၣ်လီၤ. ဒီးအဝဲခးထီၣ်ဝဲချံၣ်အခါန့ၣ် ထံၣ်ဘၣ်ဝဲဟံၣ်တဖျၢၣ်လၢအပှဲၤဒီးထူဧိၤလွဲဧိၤ တၢ်မျၢ်ပလဲသ့ၣ်တဖၣ်န့ၣ် ကဲထီၣ်ဝဲပှၤထူးပှၤတီၤပှၤကဲဒိၣ်ဖးဒိၣ်တဂၤန့ၣ်လီၤ. ဘၣ်ဖဲန့ၣ်နီၤ အဝဲန့ၣ်အိၣ်ထီၣ်ဒီးဒ်ဒီးပျဲၢ်ဒီး အဝဲဒၣ်မ့ၢ်ပှၤလၢအထူးပှၤတီၤဖးဒိၣ်လၢဟီၣ်ခိၣ်ချၢန့ၣ်လီၤ. ဒီးတၢ်တဝဲစးထီၣ်ဖဲန့ၣ်နီၤ အဝဲန့ၣ် မုၢ်လၢ်သးခုဝဲ ဒီးတၢ်ထူးတၢ်တီၤသ့ၣ်တဖၣ်န့ၣ် ဒီးအိၣ်ဒီးအခ့အပှၤသ့ၣ်တဖၣ်အဃိန့ၣ် သးပ့ၤနီၣ်ကွံာ်ဝဲဒၣ်ဖုသးပှၢ်တဂၤအံၤအတၢ်တဲန့ၣ်လီၤ. တၢ်ဆၢကတီၢ်တဖၣ်န့ၣ်နီၤ လဲၤပူၤကွံာ်ဝဲဒၣ် တနံၣ်ဘၣ်တနံၣ် တသီဘၣ်တသီန့ၣ်လီၤ. ဒီးအိၣ်တနံၤန့ၣ် ဖဲအတုၤလၢ 9 နံၣ်တနံၣ် 9 လါတလါန့ၣ်နီၤ ဖဲအဝဲမံသပ့ၤဘၣ်အသးအခါန့ၣ် မံမီၢ်ဝဲတၢ်မံမီၢ်တခါန့ၣ်လီၤ. လၢအတၢ်မံမီၢ်အပူၤန့ၣ် ထံၣ်ဘၣ်ဝဲဒၣ်တၢ်သံဒိၣ်တဂၤလၢအထံၣ်ဝဲတချုးလၢအဝဲကဲဒိၣ်ဒီးဝဲဒံးဘၣ်အခါန့ၣ်နီၤ. ဒီးပှၤကဲဒိၣ်တဂၤန့ၣ် ထံၣ်ဘၣ်ဝဲန့ၣ် အဝဲပျံၤတၢ်ဒိၣ်မး, ဒီးဖုသးပှၢ်တဂၤအံၤန့ၣ် အဝဲဒုးသ့ၣ်နီၣ်ထီၣ်က့ၤဝဲ တၢ်သံဒိၣ်တဂၤတၢ်ကတိၤလၢအတဲဝဲ, ခဲခဲအံၤန့ၣ် နအဲၣ်ဒိးသံဘၣ်ဆၣ်န့ၣ် နသံတန့ၢ်ဒံးဘၣ်. နမ့ၢ်ဟးထီၣ်လၢတၢ်လီၢ်ဖဲအံၤဒီး တယံာ်ဘၣ်န့ၣ် နကကဲထီၣ်ဘၣ်ပှၤကဲဒိၣ်တဂၤလီၤ. ဖဲနကဲထီၣ်ပှၤကဲဒိၣ်တဂၤဝံၤအလီၢ်ခံ ပှဲၤထီၣ်အနံၣ် 10 အတီတီန့ၣ် နကဘၣ်သံလီၤ. အဃိန့ၣ် အဝဲစးထီၣ်ဂံၢ်ထီၣ်က့ၤမုၢ်နံၤမုၢ်သီ နံၣ်လါသ့ၣ်တဖၣ်လၢ အကဲဒိၣ်ထီၣ်ဒီးဆိကမိၣ်ဝဲ တဆီဘၣ်တဆီတဆီ တသီဘၣ်တသီန့ၣ် ပှၤဖဲန့ၣ် အဝဲသ့ၣ်နီၣ်ထီၣ်က့ၤဝဲ လၢအကပှဲၤထီၣ်အနံၣ် 10 အဂီၢ်လိၣ်ဒံးထဲ 3 လါလီၤနီၤ. ဒီးအဝဲဖဲန့ၣ်နီၤ အဝဲသ့ၣ်ညါလၢ ဝဲလၢ 3 လါကဘၣ်ဘျီန့ၣ်နီၤ ကပှဲၤထီၣ်န့ၣ်နီၤ ကဘၣ်သံလီၤ. 3 လါမ့ၢ်ပှဲၤထီၣ်န့ၣ် အဝဲပှဲၤထီၣ်နံၣ် 10 န့ၣ် အဝဲကဘၣ်သံလီၤ. အဝဲပျံၤတၢ်ဒိၣ်မး. အဃိန့ၣ် ဖဲမုၢ်ဆ့ၣ်ထီၣ်န့ၣ် အဝဲနီၣ်ထီၣ်သး ဖဲမုၢ်ဆ့ၣ်ထီၣ်အခါန့ၣ်နီၤ အဝဲကိးထီၣ်ဝဲအပျဲၢ်အဘီၣ်သ့ၣ်တဖၣ်ဒီးမၢ အဝဲသ့ၣ်ကတဲာ်ကတီၤန့ၢ်အီၤလၢတလါတဖျၢၣ်နီၤ လၢထံတနုာ် ထံနုာ်လီၤလၢအကိာ်ပူၤတသ့ဘၣ်န့ၣ် ဒီးအပျဲၢ်ဒီးဘီၣ်ဒီးသ့ၣ်တဖၣ်ဒီး မ့ၢ်လၢကစၢ်မၢအီၤဒီး အဝဲသ့ၣ်န့ၣ် လူၤတ့န့ၢ်ဝဲ ကတဲာ်ကတီၤန့ၢ်ဝဲတလါတဖျၢၣ် လၢထံနုာ်တသ့ဘၣ်, ဒီးပၢနုာ်ဃုာ်တၢ်အီၣ်တၢ်အီ လၢအနၢဆံၣ်ဘီတသ့ဘၣ်သ့ၣ်တဖၣ်လီၤ. ဝံၤန့ၣ်နီၤ မၢဝဲအမၤန့ၢ်ဝဲပျံၤဂ့ၤဂ့ၤတဘိ, ဒီးမၢဝဲကၢထီၣ်အီၤလၢတလါအလိၤဝံၤဒီး တဲဝဲဒၣ် ကၢထီၣ်ကဒီးလၢ အဝဲဒၣ်သ့ၣ်တထံးအလိၤန့ၣ် ဝံၤမး မၤလိာ်ဝဲအပျဲၢ်အဘီၣ်သ့ၣ်တဖၣ် တဘျီဝံၤန့ၣ်နီၤ လၢတၢ်ထုးထီၣ်က့ၤအီၤဖဲ 3 လါပှဲၤထီၣ်ဝံၤအလီၢ်ခံန့ၣ်လီၤ. ဝံၤန့ၣ်နီၤ အဝဲသ့ၣ်န့ၣ် လဲၤသကိးဝဲဒၣ် အဝဲသ့ၣ်လဲၤသကိးဝဲဒီး အပျဲၢ်အဘီၣ်သ့ၣ်တဖၣ်န့ၣ် လၢပီၣ်လဲၣ်ကၢၢ်နံၤန့ၣ်, ဖဲအလဲၤတုၤလၢပီၣ်လဲၣ်ကၢၢ်နံၤန့ၣ်နီၤ တဲဘၣ်အပျဲၢ်အဘီၣ်သ့ၣ်တဖၣ်လၢ ဖဲယနုာ်လီၤလၢတလါပူၤဝံၤအလီၢ်ခံန့ၣ် နသုကဘၣ်ကးဘၢက့ၤတလါအံၤအခိၣ် ဃံးဃံး ဝံၤန့ၣ် ကွံာ်လီၤယၤလၢ ပီၣ်လဲၣ်အခံဒးန့ၣ် သုနၢ်ဟူဧါ. မ့ၢ်ကစၢ်နၢ်ဟူ, သရၣ်ဧၢ နၢ်ဟူလီၤ. ဝံၤန့ၣ်နီၤ ဒ်သိး ဒ်သုမ့ၢ်ထုးထီၣ်က့ၤယၤလၢ ခဲကၢၢ်န့ၣ်နီၤ သုထုးထီၣ်ယၤကညီအဂီၢ်န့ၣ် နသုကဘၣ်ကၢထီၣ်ပျံၤလၢအအိၣ်လၢတလါအကပၤန့ၣ် လၢသ့ၣ်တထံးအခီၣ်ထံးန့ၣ် သုကဘၣ်ကၢတံၢ်ဃာ်ဖဲန့ၣ် မ့ၢ်ဧါ. စးထီၣ်လၢန့ၣ်န့ၣ် မုၢ်တနံၤဝဲအံၤန့ၣ် အလီၢ်ခံ 3 လါမ့ၢ်ပှဲၤထီၣ် တီတီန့ၣ် တနံၤန့ၣ် သုကဘၣ်ဟဲထုးထီၣ်က့ၤယၤလၢထံလၢ်န့ၣ်လီၤ. နၢ်ဟူဧါ. နၢ်ဟူသရၣ်. ဖဲန့ၣ်န့ၣ် အဝဲမၤလိာ်ဝံၤမၤလိာ်က့ၤဒီးအပျဲၢ်သ့ၣ်တဖၣ်န့ၣ် တဘျီဝံၤတဘျီနီၤ. ဒီးလၢခံန့ၣ်နီၤ အဝဲနုာ်လီၤဝဲဒၣ်ဆူတလါတဖျၢၣ်အကိာ်ပူၤန့ၣ် အပျဲၢ်သ့ၣ်တဖၣ်န့ၣ်နီၤ ကျၢၢ်ဘၢတံၢ်ဃာ်ဝဲဒၣ်တလါတဖျၢၣ်ဃဲနီၤ. ဝံၤန့ၣ်နီၤ အဝဲလဲၤတုၤလီၤဝဲဒၣ်လၢပီၣ်လဲၣ်ခံဒးန့ၣ်နီၤ တုၤလီၤဝဲဒၣ်ပျုၤ ဖဲန့ၣ်အကတီၢ်န့ၣ်နီၤ တၢ်တဲဝဲဒၣ် ဘူးကွံာ်ဖဲန့ၣ် တဘျုးသီဘျီဒီးနီၤ ဖဲန့ၣ် တၢ်သံဒိၣ်န့ၣ် တၢ်သံဒိၣ်န့ၣ်နီၤ အဝဲကွၢ်လီၤဝဲပှၤသံအစရီန့ၣ် ဒီးထံၣ်ဝဲလၢ ခဲခဲန့ၣ်နီၤ တၢ်ဆၢကတီၢ်န့ၣ် ဘၣ်လၢပှၤကဲဒိၣ်ဖိတဂၤန့ၣ် ကသံဝဲအခါန့ၣ် တၢ်ဆၢကတီၢ်ဘၣ်လံ. တၢ်သံဒိၣ်န့ၣ် တဲဝဲအၢ တဘျီအံၤဒုး တုၤလၢပှၤသးစၢ်တဂၤကသံလံမုၢ်. သးစၢ်ဧၢ, သးစၢ်ဧၢ, တဘျီအံၤဒုး နကထံၣ်လိာ်နသးဒီးယၤလီၤမုၢ်. အဝဲတဲဒၣ်ဝံၤအလီၢ်ခံန့ၣ် အဝဲကတဲာ်ကတီၤထီၣ်အသးလၢကလဲၤဃုဝဲဒၣ် ပှၤသးစၢ်တဂၤလၢညါကဘၣ်သးသံန့ၣ်နီၤ ဃုတၢ်သံဒိၣ်န့ၣ်လီၤ. အဝဲစံၣ်လီၤဝဲလၢဟီၣ်ခိၣ်ချၢန့ၣ် အဝဲလဲၤဝဲဒၣ်န့ၣ်လီၤ. တၢ်သံဒိၣ်န့ၣ် လဲၤဃုက့ၤဝဲဒၣ်န့ၣ်လီၤ. ဖဲန့ၣ်တၢ်သံဒိၣ်န့ၣ် ဟဲလီၤတုၤလၢဝ့ၢ်ပူၤန့ၣ် အဝဲဟးဃုဝဲတၢ်လၢဝ့ၢ်ဖးဒိၣ်တဖျၢၣ်န့ၣ် တဝ့ၢ်ဘၣ်တဝ့ၢ်, တဝ့ၢ်ဘၣ်တဝ့ၢ်, တဟံၣ်ဝံၤတဟံၣ်, တဟံၣ်ဝံၤတဟံၣ်, ဒီးပှၤကဲဒိၣ်ဖိန့ၣ်နီၤ အဝဲတထံၣ်ဝဲဘၣ်. အဝဲဃုကဒီးဝဲ ဖဲဝ့ၢ်ဖိတဖျၢၣ်ဘၣ်တဖျၢၣ်နီၤ, ဒီးဟံၣ်ဖိတဖျၢၣ်ဘၣ်တဖျၢၣ်န့ၣ်, ဘၣ်ဆၣ်သနာ်က့န့ၣ်နီၤ အတထံၣ်ဝဲပှၤကဲဒိၣ်ဖိတဂၤန့ၣ်ဘၣ်. အဝဲကွၢ်ကဒါက့ၤဝဲလၢလံာ်စရီဒီးထံၣ်ဝဲ ကဒီးဝဲပှၤသးစၢ်တဂၤအံၤန့ၣ် အမံၤန့ၣ် အအိၣ်လၢလံာ်သံအပူၤလံဒီး အဃိန့ၣ် အဝဲဟးဃုကဒီး ပှၤတၢ်သံဒိၣ်တဂၤန့ၣ် သးပှၢ်ထီၣ်တၢ်လံနီၤ. ဖဲန့ၣ် အဝဲဟးဃုဝဲတထံၣ်ဘၣ်ဘျီဒီး အဝဲသးပှၢ်ထီၣ်တၢ်, ဒီးအဝဲဟးဃုကဒီး လၢသဝီတဖျၢၣ်ဘၣ်တဖျၢၣ်, လၢဟံၣ်တဖျၢၣ်ဘၣ်တဖျၢၣ်, ဘၣ်ဆၣ်သနာ်က့န့ၣ်နီၤ အဝဲတထံၣ်ဝဲဘၣ်. တဘျီအံၤဒီး တၢ်ကီဘၣ်တၢ်သံဒိၣ်အသးလံ, ဃုပှၤတဘၣ်နီတဂၤလၢၤဒီး ဃုပှၤတဂၤန့ၣ် တဘၣ်ဒီး အဝဲတၢ်ကီအီၤဒိၣ်မး, အဃိန့ၣ် အဝဲဟးဃုဝဲလၢပှၢ်လၢ်ကျါနီၤ, လၢကစၢၢ်တဖျၢၣ်ဘၣ်တဖျၢၣ် ပှၢ်တဘ့ၣ်ဘၣ်တဘ့ၣ်, ထံကျိတဘိဘၣ်တဘိ, တၢ်ဟးဃုဝဲဒၣ် တၢ်သံဒိၣ်တဂၤအံၤနီၤ လီၤဘှံးလီၤတီၤနီၤ, တၢ်ဘှံးတၢ်တီၤအသးဘၣ်ဆၣ်န့ၣ် အဝဲတပတုာ်ဘၣ် တတ့စၢ်လၢအဂံၢ်အဘါဘၣ် အဝဲလူၤဃုဝဲဒၣ်န့ၣ်လီၤ. ဒီးပှၤကဲဒိၣ်တဂၤအံၤဒီး ကဘၣ်သံအဂီၢ်န့ၣ်နီၤ အိၣ်တ့ၢ်ဒၣ်ထဲခံသီလီၤ. ဖဲန့ၣ်တၢ်သံဒိၣ်တဂၤန့ၣ် ဃုဝဲ ပှၤကဲဒိၣ်န့ၣ် ဃုဝဲ, ဃုဝဲတဘၣ်တမၤမးဒီး တပတုာ်ဘၣ်နီၤ. မ့ၢ်လၢဃုဝဲပှၤကဲဒိၣ်န့ၣ် တဘၣ်နီတဘျီဘျီလၢၤဘၣ်အဃိန့ၣ် အသးလီၤဘှံးလီၤဘှါ, ဒီးဟးထီၣ်ဝဲကယီကယီဒီး လဲၤအိၣ်ဝဲဒၣ်လၢပီၣ်လဲၣ်အကၢၢ်နံၤန့ၣ်လီၤ. လဲၤဆ့ၣ်နီၤအိၣ်ဘှံးအိၣ်သါဖဲန့ၣ်, အဝဲဆိကမိၣ်ဝဲလၢအသးပူၤန့ၣ်နီၤ, တၢ်ကိၢ်တၢ်ဂီၤဒုးဘၣ်အီၤလံ ဒီးတၢ်ကိၢ်တၢ်ဂီၤအသးအဃိန့ၣ် အဝဲကသ့စုသ့ခီၣ် ဖဲပီၣ်လဲၣ်ပူၤန့ၣ်နီၤ, ဖဲအလဲၤလၢပီၣ်လဲၣ်ကၢၢ်နံၤန့ၣ် အခီၣ်ဘၣ်တိၢ်ဒီးပျံၤတဘိ, အဝဲအခီၣ်ဘၣ်တိၢ်လၢပျံၤတဘိ တၢ်သံဒိၣ်န့ၣ်နီၤ, တၢ်သံဒိၣ်န့ၣ် အသးဒိၣ်ထီၣ်ဒၣ်အဃိန့ၣ် ထုးထီၣ်ဝဲပျံၤန့ၣ်, အဝဲပျံၤန့ၣ် မ့ၢ်လၢ အဝဲထီဒိၣ်မးအဃိန့ၣ် အဝဲဘၣ်ထုးဝဲကယီကယီကယီလီၤ. ဖဲအဝဲထုးထီၣ်ဝဲပျံၤတဘိန့ၣ် ကတၢၢ်န့ၣ်နီၤ, ထံၣ်ဘၣ်ဝဲလၢတလါဖးဒိၣ်တဖျၢၣ်, ဒီးလၢအဝဲတၢ်သံဒိၣ်ကွၢ်ဝဲတလါန့ၣ် လီၤဆီတဖျၢၣ်လၢတၢ်ကမၢကမၣ်အပူၤန့ၣ်နီၤ, ဒီးဖဲန့ၣ်အဝဲအိးထီၣ်ဝဲတလါအခါန့ၣ် ထံၣ်ဝဲပှၤကဲဒိၣ်တဂၤအံၤ အိၣ်လၢတလါပူၤန့ၣ်လီၤ. တၢ်သံဒိၣ်န့ၣ်နီၤ အသးဒိၣ်ထီၣ်ဒီးတဲဝဲန့ၣ်, အလါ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  နၤတဂၤအံၤ နဟဲအိၣ်မးလၢအံၤလဲၣ်. နဆိကမိၣ်ဘၣ်ယလဲၣ်, နဆိကမိၣ်နဃ့ၢ်အိၣ်ခူသူၣ်ယၤဒ်အံၤဒီး နကပူၤဖျဲးဧါ. ယဘၣ်ဟးဃုနၤအံၤ တဘျုးနံၤတဘျုးသီ, ယဘၣ်ဟးဃုပသံနၤ, လၢယလီၤဘှံးလီၤတီၤ ယလီၤ ပှၢ်ယအီၣ်တနုၢ်အီတနုၢ်လၢၤဘၣ်, ပှၢ်ယလီၤဘှံးလီၤတီၤဒိၣ်မး, ဟဲက့ၤ ဟဲက့ၤထီၣ် လၢတၢ်ချၢခဲခဲအံၤ. ပှၤကဲဒိၣ်တဂၤအံၤ မ့ၢ်လၢအပျံၤတၢ်တၢ်အဃိန့ၣ် ဟးထီၣ်ဝဲလၢတလါပူၤ ပှဲၤဒီးတၢ်ပျံၤတၢ်ဖုးလီၤ. ဝံၤန့ၣ်ဒီး အဝဲတဲန့ၢ်တၢ်သံဒိၣ်န့ၣ်, တၢ်သံဒိၣ်ဧၢ, ဝံသးစူၤလီၤ, မၤပူၤမၤဖျဲးယသးတမူမး, မၤပူၤမၤဖျဲးဒီးယၤတဘျီတလီၤ ဝံသးစူၤလီၤ. နမ့ၢ်မၤပူၤမၤဖျဲးယသးတမူန့ၣ် ယကဟ့ၣ်နၤလၢတၢ်ထူးတၢ်တီၤသ့ၣ်တဖၣ်န့ၣ် တကဝီၤညါ. ဒီးတၢ်သံဒိၣ်န့ၣ်တဲအီၤလၢတဘျီန့ၣ်နီၤ, ယတဲနၤဝံၤလံ, တမ့ၢ်ဧါ, နသ့ၣ်နီၣ်ဘၣ်ဒံးဧါ. နမ့ၢ်အဲၣ်ဒိးသံတဘျီဃီနာ်က့န့ၣ်နီၤ, မုၢ်နံၤမုၢ်သီ မ့ၢ်တတုၤလၢနကဘၣ်သံန့ၣ် နသံတသ့ဒံးဘၣ်. ဘၣ်ဆၣ်သနာ်က့နီၤ, တၢ်သံအမုၢ်နံၤမ့ၢ်ဟဲတုၤအိၣ်နၤန့ၣ်, နမ့ၢ်တအဲၣ်ဒိးသံ, ဒီးနဃ့ကညးသပှၢ်ပှၢ်နာ်က့န့ၣ်, နဃ့တန့ၢ်လၢၤဘၣ်. ဒီးသန့ၤထီၣ်အသးလၢတၢ်ဘူၣ်တၢ်တီၢ်လၢနမၤတ့ၢ်သ့ၣ်တဖၣ်အဖီခိၣ်လီၤ. ဒီးပှၤကဲဒိၣ်န့ၣ် ဃ့ကညးဝဲအကလုာ်ကလုာ်, ဘၣ်ဆၣ်သနာ်က့န့ၣ်နီၤ, တၢ်သံဒိၣ်န့ၣ် ဟ့ၣ်အါထီၣ်အမုၢ်နံၤမုၢ်သီအခွဲးအယာ်လၢပှၤအအိၣ်န့ၣ်နီၤ, တသ့ဘၣ်အသိးန့ၣ်နီၤ, အဝဲအဲၣ်ဒိးသံဆိနာ်က့န့ၣ်နီၤ, သံဆိတသ့ဘၣ်အဃိန့ၣ် အဝဲထုးထီၣ်ကွံာ်ဝဲဒၣ် ပှၤကဲဒိၣ်ဖိတဂၤအံၤ အသးသမူဖဲတကီၢ်ခါအံၤန့ၣ်လီၤ. အဃိန့ၣ်နီၤ, ပှၤကဲဒိၣ်ဖိတဂၤအံၤန့ၣ် အဝဲလၢခီၣ်ထံးခီၣ်ဘိန့ၣ် အဝဲဖှီၣ်ဒိၣ်မး, အဝဲဖှီၣ်တုၤဒၣ်လဲာ်န့ၣ် အဝဲဒၣ်အဲၣ်ဒိးသံ, ဒီးအဝဲဟးဃုဝဲတၢ်သံဒိၣ်, တုၤမ့ၢ်အဝဲထံၣ်န့ၢ်တၢ်သံဒိၣ်တဘျီန့ၣ်နီၤ, တၢ်သံဒိၣ်န့ၣ်တဲအီၤလၢနသံတသ့ဒံးဘၣ်, ဒီးအဝဲ မုၢ်နံၤမုၢ်သီဒီးတၢ်ဆၢကတီၢ်သ့ၣ်တဖၣ်န့ၣ် အတတုၤဃီၤဒံးလၢနအိၣ်ဒံးဘၣ်. နာ်က့န့ၣ် နကဘၣ်အိၣ်မူတခါဆူမဲာ်ညါ ဒီးနကဘၣ်ကဲထီၣ်ပှၤထူးပှၤတီၤလၢဟီၣ်ခိၣ်ချၢဒိၣ်ကတၢၢ်လီၤ. နာ်က့န့ၣ် ဖဲအဝဲကဲထီၣ်ပှၤထူးပှၤတီၤန့ၣ် အတမၤဘျုးမၤဖှိၣ်တၢ်ဘၣ်, ဒီးအတသ့ၣ်ညါပှၤဘျုးပှၤဖှိၣ်ဘၣ်, ဒီးအဝဲလူၤမုၢ်လၢ်သးခုဝဲဖဲအကစၢ်သး, ဒီးမုၢ်နံၤမုၢ်သီဘၣ်လၢ အဝဲကဘၣ်သံဒီး ဖဲန့ၣ်န့ၣ် အဝဲဃ့ကညးဝဲ ပှၤတၢ်သံဒိၣ်တဂၤန့ၣ်နီၤ. ဃ့ကညးန့ၣ်ဘၣ်ဆၣ်သနာ်က့တန့ၢ်ဘၣ်, ဒီးသန့ၤထီၣ်သးလၢအဘူၣ်အတီၢ် လၢအအိၣ်မူဒံးခါန့ၣ် အဝဲကဘၣ်မၤဂ့ၤတၢ်နီၤ, ကဘၣ်မၤတၢ်မနုၤလဲၣ်န့ၣ်နီၤ, ကဘၣ်မၤဘျုးမၤဖှိၣ်တၢ်, ဘၣ်ဆၣ်သနာ်က့န့ၣ်နီၤ, အဝဲ တမၤဘျုးမၤဖှိၣ်တၢ်ဘၣ် မဲာ်ညါန့ၣ်နီၤ, အဝဲန့ၣ် ကဘၣ်က့ၤတူၢ်က့ၤတၢ်န့ၣ်လီၤနီၤ. အဃိန့ၣ်နီၤ ဟီၣ်ခိၣ်ချၢနီၤ ဒီပုၢ်ဒီဝဲၢ်, နဃ့ၢ်အခူသူၣ်တၢ်သံဘၣ်ဆၣ်သနာ်က့န့ၣ်နီၤ, နဃ့ၢ်တသ့ဘၣ်. မုၢ်နံၤမုၢ်သီမ့ၢ်ဘၣ်န့ၣ် နကဘၣ်သံန့ၣ် နကဘၣ်သံလီၤ. အဃိန့ၣ်နီၤ ယတၢ်တဲဖိယပူဖိတဖျၢၣ်န့ၣ် ကတၢၢ်ဝဲဒၣ်ဖဲန့ၣ်လီၤနီၤ. ဒီပုၢ်ဒီဝဲၢ်နီၤ ပှၤလၢအဝဲကနၣ် တၢ်သံဒိၣ်မးမုၢ်ဒီး ဟ့ၣ်ဂံၢ်ဘါလၢ ကမံကျၢၢ်နီၤ, ဒီးစဲသကိးနီၤ. အဃိန့ၣ်နီၤ တၢ်သံဒိၣ်နမၤသးဒ်လဲၣ်န့ၣ် ခဲခဲအံၤဒုးသုသ့ၣ်ညါဘၣ်လံ မ့ၢ်ဧါ. အဃိန့ၣ်နီၤ ပှၤလၢကဲဒိၣ်ကဲပှၢ်သ့ၣ်တဖၣ် ဒီးပှၤလၢအဖှီၣ်သ့ၣ်တဖၣ်န့ၣ် ဒ်သိးသိးလီၤ. အဃ့ၢ်တၢ်သံတပူၤဘၣ်, မုၢ်နံၤမုၢ်သီလၢတုၤဃီၤန့ၣ်နီၤ, အသ့ၣ်န့ၣ်ကဘၣ်သံဒီးကဘၣ်သံဝဲကိးဂၤဒဲးလီၤ. အဃိန့ၣ်နီၤ ယတၢ်တဲဖိန့ၣ်ကတၢၢ်ဝဲဒၣ်ဖဲအံၤလီၤ. ဒီးယတၢ်တဲန့ၣ်မ့ၢ်ကမူၤကမၣ်ဒီးမ့ၢ်တီၢ်သ့ၣ်တဖၣ်, ဒီးယဃ့လၢပှၤကနၣ်တၢ်ဖိသ့ၣ်တဖၣ်န့ၣ် ကဝံသးစူၤဘၣ်ယၤန့ၣ်လီၤ. အဃိန့ၣ် တၢ်တဲလၢာ်ဝဲဒၣ်ဖဲအံၤလီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်ဘျုးလီၤ.